ကဲ, တနံၤညါမၤနုၤလဲၣ်. တနံၤညါန့ၣ် ပတီၢ်ပူၤမၤဝဲဒၣ်သၢဆံလၢ အဝဲတၢ်သူၣ်ထီၣ်အဂီၢ်မး အဃိန့ၣ်ဟဲ တၢ်သူၣ်ထီၣ်အဂီၢ်, ပှၤဆါမနုၤလီၤ ဆါဒီဒူၣ်ဧါ, ကဲနလဲၤပျးနဆါမနုၤလီၤ. ကဲ, လဲၤလဲၤလဲၤ သရၣ်မုၣ်မၤဝဲဒၣ် တၢ်အီၣ်ဃာ်ဘဲဒၣ်ထံၣ်ဧါနီၤ, ကဲ, လဲၤန့ၣ် ရၢယဲၢ်ဖိ, ကဲပကလဲၤကွၢ်လၢန့ၣ် လၢဂၤမးဆါမနုၤလီၤ. အိၣ်နိၣ်ခီၣ်ဆွဲ, ဝဲန့ၣ်ဆါမနုၤလီၤ. အိၣ်နိၣ်ခီၣ်ဆွဲစးဒၣ်ခဲအံၤလၢနီၤ, ဝဲဝဲအံၤမးဝဲစးဒ် အံၤပှၤမၤအါထီၣ်ဝဲဒၣ်က့, ဝဲ အိၣ်ဒၣ်မၤဒိၣ် စးခဲအံၤလၢ, ဝဲပှ့ၤလံအီၣ်လံ, မၤတၢ်လၢနၤ, ပှၤလၢသုသ့ၣ်ညါ, လၢအံၤပိာ်မုၣ်ကရၢဘၣ်မူဘၣ်ဒါ ပှၤဖီခိၣ်အနၢ်လၢအံၤလဲၤလဲၤလီၤအံၤဧါ, လဲၤလဲၤ, ဝဲ နအီၣ်လံဧါ, ဆါမနုၤလီၤ, ဝဲ, လဲၤစဲးရၢဖိ, လၢအံၤမၤဒ်လဲၣ်, ဝဲ, အူဒီးဒ်လဲၣ် ပှၤဒိးန့ၢ်တၢ်ဂီၤဒီး, ကဲဘၣ်, ကလဲၤကးလၢပတၢ်ဖိရၣ်လံ ပသရၣ်လံ, ကဲသး, နံၤညါအံၤမၤမနုၤ နံၤလၢဂ့ၤ နံၤလၢဂ့ၤ, မၤဒ်လဲၣ် နံၤညါအံၤမၤမနုၤလဲၣ်, ယပျးပှၤတစဲးသ့ဧါ, လၢမနုၤလဲၣ်, တနံၣ်ခံဘျီနီၤ, တနံၤညါအံၤခံဘျီ, အံၤလၢကတၢၢ်ဘျီနီၤသးနီၤ, ဟဲအဖဲသကကွၢ်အဝဲန့ၣ်, အဝဲကဲဝဲဒၣ် လၢအံၤနီၢ်မၤဝဲဆူၣ်ရၣ်, မၤသပှၢ်လီၤဟ့ၣ်လီၤသးသပှၢ်တၢ်အိၣ်ဖှိၣ်ဖိ တၢ်အိၣ်ဖှိၣ်သရူးရၣ် ဘၣ်မူဘၣ်ဒါယါတကိးလၢအံၤဖိဖိသၣ်, အဲၣ်ဒိးပျဲနၤလၢအံၤ, တၢ်အိၣ်ဖှိၣ်မၤအါထီၣ်က့ၤ, လၢတၢ်သူၣ်ထီၣ်ဂီၢ်, လၢတၢ်အိၣ်ဖှိၣ်ကမုၢ်ဆံး ကဲနၢ်ဘျုး, hello hello မၤဒ်လဲၣ်, ဟဲဟ့ၣ်ဂံၢ်ဟ့ၣ်ဘါ ပဆါဒီးဒီထူဘဲရၣ်, ယကလဲၤဒိလၢန့ၣ်, ကဲလဲၤကွၢ်လၢပှၤအါပ့ၤတၢ်ဖိလၢအံၤ, လၢတၢ်အိၣ်ဖှိၣ်မုၢ်က့ၤသရၣ်မုၣ်ဖးဒိၣ်, ကဲသရၣ်ပ့ၤမနုၤလဲၣ်, ပထံကဝ့ၤ, ပက့ၤထံကဝ့ၤလၢကါဝဲ, ထံကဝ့ၤလၢကါဝဲလဲၣ်, လၢဂၤဒိၣ်ဂ့ၤဒၣ် ကဲ, လၢလၢလၢအံၤ ဖိသၣ်သ့ၣ် ဆါတၢ်, ဆါတၢ်ဖျါဂ့ၤမးနၤနံၤညါလံ, ကဲပှၤမနုၤလဲၣ် ဖိတခွါသ့ၣ်, ပှၤဝဲအံၤမ့ၢ်ပှၤဆါတၢ်မျိုးမျိုးနီၤ ခုၣ်လၢ်ဝ့ၤ မိၢ်ဟဲသၣ်, အိၣ်အမျိုးမျိုး, ကဲယကလဲၤလၢသရၣ်မုၣ်ဝဲ ပှၤသရၣ်မုၣ်လၢအံၤ အိၣ်လီၤမၢ်ယဲဒ်နၤ, စဲးကျိးဆါမနုၤလဲၣ် အိၣ်လီၤမၢ်ယဲသ့ၣ်, ခဲအံၤပမၤအါထီၣ်ဝဲဒၣ် က့လၢမနုၤဂီၢ်လဲၣ်နဲ, တၢ်သူၣ်ထီၣ်, တနံၣ်ခံဘျီသရၣ်တဲကဲ, အဝဲကတၢၢ်ဘျီနီၤ, ပကတီၤပာ်ကတီၤပာ် ပမ့ၢ်တမူလၢၤဘၣ်ဒီး ပှၤလၢအိၣ်လၢခံဒူၣ်စူၤလီၤက့ၤဒီး ကနၤဒီးတၢ်မုၢ်တၢ်တိာ်ပာ်လၢပှဲၤလၢနၤဒ်, နဟ့ၣ်လီၤသးလၢဂၤမးမၤယါလဲၣ် တၢ်အိၣ်ဖှိၣ်မံတ့ၢ်ဆူမဲာ်ညါ, ခါဆူ, ဆူမဲာ်ညါကမံတ့ၢ်ဝဲဒၣ်, က့လီၤဖှံ, မုၢ်ကအိၣ်လၢဒၢးဒီဒူၣ်ဒီး, လၢအံၤ ပှၤအါပ့ၤတၢ်, ယဲအံၤ, ယမ့ၢ်တုၤလၢအံၤ အ့ၣ်အ့ၣ်တၢ်ဖိမုၣ်ဒိၣ်တၢ်ဂ့ၤမး, လၢအံၤ ပှၤဆါတၢ်ဖိပိာ်မုၣ်ကရၢဖဲ, ဝဲကွၢ်လၢဒၣ်, ပဒိးန့ၢ်ဂီၤနတကွၢ်မဲာ်ယဲလဲၣ်, လဲၤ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  အီၣ်ဝံၤဧါဖဲလဲၣ်, အီၣ်ဝံၤဧါ, အီၣ်ဝံၤ, ကဲ သုကွၢ်နီၤတနံၤညါအံၤ, ပကၠိဘါယွၤအဝဲမၤဝဲဒၣ်, အါထီၣ်စ့မး, တနံၣ်န့ၣ်ခံဘျီမး, တနံၤညါအံၤဘၣ်လၢအကတၢၢ်, နကွၢ်ဝးသ့ၣ်ဆးလီၤန့ၣ်, န့ၣ်ဒီးသ့ၣ်ဆါ, အဖိသၣ်ဆါအီၣ်တၢ်မနုၤညါ, အဝဲပကပှ့ၤကၠိဘါယွၤ သရိာ်အဂီၢ်န့ၣ် ပပှ့ၤတန့ၢ်ဒံးဘၣ်, လၢပမၤတလုၢ်ဝီလံမး, ဒ်ဒိပှၤမၤခဲခဲအီၤဒီး ပပှၤနီၣ်ဂံၢ်အါအံၤမး ဘၣ်ဃးလၢတၢ်အိၣ်ဖှိၣ်တၢ်ဖံးတၢ်မၤအီၤနီၤ, အဃိန့ၣ် မ့ၢ်ဟံးနီၣ်ကီၢ်ဒီးကဘၣ်မၤလၢလၢပှဲၤပှဲၤလီၤ, မ့ၢ်ဟံးဒ်န့ၣ်ဒီး ကွၢ်တၢ်လီၢ်တဘၣ်ဒံးဘၣ်, ဃုထၢတဘၣ်ဒံးဘၣ်, အဃိန့ၣ်ကွၢ်တနံၤညါဘၣ် ပခဲခဲအံၤပှၤဟဲစးထီၣ်လီၤမး, ခဲခဲထံၣ်ဧါလၢန့ၣ်နီၤ, ရဲၣ်လီၤဃာ်သးလၢန့ၣ် ဝးတရံး, ဝဲကလၢန့ၣ်လၢန့ၣ် ကွၢ်, ဒုးထံၣ်နီၤ, ဝးတရံး, ဟဲကိးကဟဲအါဒံးမး တၢ်အိၣ်ဖှိၣ်ဖိနၢ် တၢ်အိၣ်ဖှိၣ်ဖိ တၢ်အိၣ်ဖှိၣ်ကမံးတံာ်, ခဲလၢာ်ခဲဆ့မၤသကိးတၢ်လီၤ, ဒီဒူၣ်ဒီထၢလံ, ကဲသရၣ် နံၤလၢဂ့ၤ, နံၤလၢဂ့ၤလီၤဒၣ်, အီၣ်ဟီၣ် သရၣ်ဒ်သုသ့ၣ်ညါသ့ၣ်နၤ, ပှၤလၢမ့ၢ်ဟဲလီၤလၢဘဲကျိးဘၣ်ဒ်သ့ၣ်ညါခဲလၢာ်လီၤ, ခဲကီးဒုးယဲယကပှ့ၤအီၣ်ခိၣ်တယိာ်ဒီးယမါ, လၢ ယမါကပှ့ၤအီၣ်ခိၣ်တယုၢ်န့ၣ် ယတၢ်ပှ့ၤဒွဲၣ်ခိၣ်တယုၢ်, တၢ်ပှ့ၤဒွဲၣ်န့ၣ် ယမ့ၢ်ပှ့ၤဒွဲၣ်န့ၣ် ပှ့ၤဒွဲၣ်နၤလၢမုၢ်တၢ်ဟးမၤနီၤ, ကဲ ပကပှ့ၤအီၣ်ခိၣ်တယုၢ်န့ၣ် ပကွၢ်န့ၣ် အဝဲ ready made လံမး, ready လံမး အိၣ်တဘၣ်အီၤလီၤ. တၢ်ဖိနဲၣ်ရွဲၣ်လံ, မၤလၢက ဟဲစိာ်ထီၣ်မၤ ကတဲာ်ကတီၤထီၣ်တၢ်ဒီဒူၣ်လံ, ဟဲမၤလဲၤလဲၤလဲၤ, ယတဟဲစိာ်တူၢ်လီၤဖုၣ်အိၣ်ဒီးလံ. လၢသရၣ်ဒိၣ်, ဖံသရၣ်ဒိၣ်လၢအံၤ အီၣ်မနုၤလဲၣ်ဖံ, အီၣ်ခီနီၤ ဖုမီၤဖု, ယလဲၤဟဲအီၣ်ဖဲယဲဒီက့ၤဒီက့ၤ, ကဲ ယဖု, ဖုသရၣ်ဒိၣ်, ကဲဖု နပှ့ၤအီၣ်တၢ်အီၣ်တၢ်ဝံၤလံဧါဖု, အီၣ်တၢ်ဝံၤလံနီၤ, ကဲဝဲဒၣ်ဖုသရၣ်ဒိၣ်နီၤ, က့ၤလံအဝဲန့ၣ် မုာ်မး, ပိာ်မုၣ်ကရၢပှဲၤ, အဆိကတၢၢ်လံလၢ, လၢဆိကတၢၢ်တိၢ်တပှၢ် ပှၤတိၢ်ဆိကတၢၢ်ဖိလၢအံၤ ကမ်ဘီယၤ, ကနၤလၢ ကနၤ ဝါ, လၢပှ့ၤပှ့ၤတပှၢ်လီၤလၢ, ဝဲ, ပှၤဟဲအါတ့ၢ်ပှၤယံၤရၣ်အံၤ ပှၤအိၣ်လၢအမဲရကၤ အိၣ်လၢကီၢ်ဂၤန့ၣ် ဝဲဟဲက့ၤဘၣ်လီၤဒီး ပှၤဟဲ ယဲဝံၤဖုဘျီဒၣ်လံ, လၢအ့အ့, လၢ, ကညီကျိာ်ကၠိလၢ, ကၠိဖိစဲအီၣ်ဒၣ်အံၤ, ဘိဘိလၢ ပှၤလၢညါမ့ၢ်ဝးတပလဲၤလၢ, တနၤလၢ, ခဲမးခီစၢၤအိၣ်နီၤအံၤ, ခီစၢၤခိၣ်နၢ်လၢ, ပှၤဒ့တၢ်ဖိ, ပှၤဒ့တၢ်ဖိ, ပှၤထံၣ်လၢပှၤမံၤဒိၣ်သၣ်ဒိၣ်လၢတဂၤနီၤ, လၢ, YouTuber ပှၤမံၤဒိၣ်သၣ်ဒိၣ်လၢတဂၤ, မ့ၢ်လဲၣ်, တဟါညါ, တဟါညါနမၤပှဲၤကလီၤ, သုမ့ၢ်ထံၣ်တၢ်နံၤညူလၢနီၤ ခဲမးဟါကမၤတပှဲၤဧါ, ပၢ်ပၢ်ဘၣ်, ပၢ်ဝဲသ့ၣ်ဟဲက့ၤလၢတၢ်လီၢ်ယံၤညါန့ၣ်, မ့ၢ်ပၢ်မးပှၤကဂံၢ်အါယီၤ ပရ့သးခံဖုဒၣ်ယီၤ, ခိးကီၢ်ကီၢ်, ကဲ ပကလဲၤထံၣ်လိာ်က့ၤသးလၢခီစၢၤနီၤ.